ဟါလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ. တဟါညါအံၤ ယဟံးန့ၢ်ဝဲဒၣ်ယိၤအတၢ်ကစီၣ်လၢ Manager Online တခါ, အဝဲကွဲးလီၤတၢ်ကစီၣ်တခါအံၤန့ၣ် လၢမဟါတနံၤလံ တမ့ၢ်တၢ်တနံၤညါအံၤဘၣ်. ဘၣ်ဆၣ်နာ်က့ဒီး ကွဲးမဟါတနံၤနာ်က့ ကွဲးလီၤဝဲဒၣ်ဖဲဘူးတုၤလၢဖးဖီမုၢ်ခီနီၤ, ခီပညီဖဲမနၤန့ၣ်လီၤ. အဝဲတၢ်ကစီၣ်တခါအံၤန့ၣ် ကွဲးဝဲဒၣ်တၢ်ကစီၣ်ခိၣ်တီန့ၣ် လၢယိၤကျိာ်တဲဝဲ รัฐบาลทหาร กล่าวหากลุ่มติดอาวุธชาติพันธุ์ โจมตีขบวนรถเจ้าหน้าที่ทหารจีนในกะฉิ่น အဝဲဒၣ် လၢပှၤကညီကျိာ်န့ၣ် တဲဝဲပယီၤအသုးပဒိၣ်န့ၣ်ဒီး ပဲာ်အၢပဲာ်သီဝဲဒၣ် တဲဝဲဒၣ်ကလုာ်ဒူၣ် ပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် ခးဝဲဒၣ် တရူးအပှၤဘၣ်မူဘၣ်ဒါ လၢကခ့ၣ်ကီၢ်ပူၤန့ၣ်လီၤ. တၢ်ကစီၣ်န့ၣ်ဒီး ကွဲးဝဲဒၣ်ဖဲ 1 7 2023 တၢ်ဆၢကတီၢ်မုၢ်နၤခီ 11 နၣ်ရံၣ် 53 ပနံး, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢ ပယီၤသုးပဒိၣ်တဖုအံၤန့ၣ်ဒီး အဝဲတဲဝဲဒၣ် ကလုာ်ဒူၣ်လၢအစိာ်တၢ်စုကဝဲၤတဖု မ့ၢ်ပှၤလၢအခးဝဲဒၣ်တရူး ပှၤဘၣ်မူဘၣ်ဒါသ့ၣ်တဖၣ်လၢကခ့ၣ်ကီၢ်ပူၤန့ၣ်လီၤ. တရူးအပှၤဘၣ်မူဘၣ်ဒါသ့ၣ်တဖၣ်အံၤန့ၣ် မ့ၢ်စ့ၢ်ကီးဝဲဒၣ် ဘၣ်ထွဲဘၣ်ဃးလိာ်သးဒီးသုးတကပၤစ့ၢ်ကီး, ယိၤတဲဝဲဒၣ်လၢ เจ้าหน้าที่ทหารจีน တရူးအသုးပှၤဘၣ်မူဘၣ်ဒါသ့ၣ်တဖၣ် မ့ၢ်ဟဲဃုမတၤဒု လၢပယီၤကီၢ်လဲၢ်တဲတဘၣ်ဘၣ်, ဘၣ်ဆၣ်နာ်က့ဒီးန့ၣ်ဒီး တၢ်ကစီၣ်န့ၣ် တဲဝဲဒၣ်လၢပှၤအိၣ်ခိးခးဝဲဒၣ် တရူးအပှၤဘၣ်မူဘၣ်ဒါသ့ၣ်တဖၣ်အံၤန့ၣ်လီၤ. တၢ်ကစီၣ်န့ၣ် အခိၣ်တီ အခိၣ်ဖံးသးစူၤ အခီၣ်ထံးခီၣ်ဘိန့ၣ် ဟဲဝဲဒၣ်လၢ AFP အတၢ်ကစီၣ်, Manager Online ဟံးန့ၢ်ကဒီးဝဲဒၣ်လၢ AFP တဘျီကဒီး AFP ကွဲးလီၤဝဲဒၣ်ဒ်အံၤ, ပယီၤအသုးပဒိၣ်န့ၣ်ဒီး အဝဲတဲဝဲဒၣ် ပှၤစိာ်တၢ်စုကဝဲၤ မ့ၢ်ပှၤလၢအခးဝဲဒၣ်တရူးအသုး ပှၤဘၣ်မူဘၣ်ဒါ လၢအဝဲဟဲဝဲဒၣ်လၢကီၢ်ပယီၤပူၤ ဒ်သိးဒီးကလဲၤအိၣ်ဖှိၣ်ဝဲဒၣ် လၢတရူးဒီးပယီၤအကီၢ်ဆၢ ဘၣ်ဃးဒီးတၢ်ဘံၣ်တၢ်ဘၢအတၢ်အိၣ်ဖှိၣ်, ဘၣ်ဆၣ်နာ်က့န့ၣ်ဒီး ခီဖျိလၢပယီၤသုးပဒိၣ်အတၢ်တဲအၢတဲသီဝဲဒၣ်ကလုာ်ဒူၣ်လၢအစိာ်တၢ်စုကဝဲၤတဖုအံၤန့ၣ် လၢအဝဲဒၣ်ခးတရူးအသုးပှၤဘၣ်မူဘၣ်ဒါန့ၣ် မ့မ့ၢ်လၢကလုာ်ဒူၣ်လၢဘၣ်တၢ်ပဲာ်အၢပဲာ်သီတဖုန့ၣ် အဝဲဟဲထီၣ်သမၢဝဲဒၣ်ပယီၤအတၢ်ပဲာ်အၢပဲာ်သီသ့ၣ်တဖၣ်န့ၣ်လီၤ. ကဲ တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်လၢပယီၤကီၢ်ပူၤန့ၣ်ဒီး အိၣ်ဝဲဒၣ်လၢတၢ်ဘံဘူစၢၤသၢ စးထီၣ်မးလၢပယီၤသုးမင်းအောင်လှိုင် ဒီးပှၤသ့ၣ်တဖၣ်န့ၣ် ဟံးဆူၣ်ဝဲဒၣ် အောင်ဆန်းစုကြည် အတၢ်စိတၢ်ကမီၤဝံၤ နီၢ်ကံၣ်ထီၣ်ကွံာ်ဝဲဒၣ် ပဒိၣ်လၢအဟဲဝဲဒၣ်လၢကမျၢၢ်အတၢ်ဃုထၢတဖုအံၤန့ၣ် လၢအပူၤကွံာ် 2021 န့ၣ် အဃိသတးဒီးန့ၣ်ဒီး ဖဲန့ၣ်အဝံၤအလီၢ်ခံန့ၣ်ဒီး တဲဝဲဒၣ်တၢ်ဒုးတၢ်ယၤကဲထီၣ် ပှၤစိာ်တၢ်စုကဝဲၤသ့ၣ်တဖၣ်ဒီး ကဲထီၣ်ဝဲဒၣ်အဖုရးမး တၢ်တမုာ်တၢ်တခုၣ်ဘၣ်သ့ၣ်တဖၣ်န့ၣ် မၤသးဒ်သိးဒီးမ့ၣ်အူအီၣ်ဝဲဒၣ်တၢ်န့ၣ် အတကွီၣ်လဲထီၣ် လဲထီၣ်ဝဲဒၣ်ရုၢ်ရုၢ် ကဲထီၣ်ဝဲဒၣ်အသးလၢကီၢ်ပယီၤဒီတဘ့ၣ်အပူၤန့ၣ်လီၤ. ကဲ မ့မ့ၢ်လၢတၢ်ဂ့ၢ်တၢ်ကျိၤလၢအကဲထီၣ်အသး လၢပယီၤတဲဝဲဒၣ်ပှၤခးတရူးအသုးပှၤဘၣ်မူဘၣ်ဒါသ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်သးလၢလါ June 27 သီလံ. တမ့ၢ်ဖဲအပူၤကွံာ်မဟါတဟါတမ့ၢ်ဘၣ် လၢ 27 သီလံ. ခီဖျိလၢတၢ်ကစီၣ်န့ၣ် ဟးထီၣ်စဲးခံတစဲး, တဲဝဲဒၣ်ဖဲ 27 6 2023 တရူးအသုးပှၤဘၣ်မူဘၣ်ဒါဒီးမ့ၢ်စ့ၢ်ကီးဝဲဒၣ်ခၢၣ်စး လၢအဝဲဒၣ် ဟဲဝဲဒၣ်လၢကီၢ်ပယီၤအပူၤ, ယိၤကွဲးဝဲဒၣ်ဒ်အံၤ ขบวนรถที่มีผู้แทนกองทัพจีน และผู้แทนของฝ่ายพม่า တရူးအပှၤဘၣ်မူဘၣ်ဒါလၢသုးတကပၤ, ဒီးပယီၤပှၤဘၣ်မူဘၣ်ဒါလၢသုးတကပၤ, ဒိးဝဲဒၣ်ကါတဘ့ၣ်ဃီ တဲဝဲဒၣ်ဒ်န့ၣ်, အသုဝဲသ့ၣ်တဖၣ်န့ၣ် ဒိးဝဲဒၣ်ကါဝံၤဘျီန့ၣ်ဒီး အခိၣ်ဒ်လဲၤလိာ်ဝဲဒၣ်ဆူ ကခ့ၣ်ကီၢ် လၢဝ့ၢ်တဖျၢၣ်ကိးဝဲဒၣ်လၢ မြစ်ကြီးနား အဝ့ၢ်, လဲၤဝဲဒၣ်လၢန့ၣ်တကပၤ, လၢအဝဲဒၣ်ကီၢ်ပယီၤကလံၤစိးတကပၤ, အဃိသတးဒီးန့ၣ် တဲဝဲဒၣ်ဖဲလဲၤလၢကျဲအဆၢကတီၢ်ခါန့ၣ်ဒီး ဘၣ်တၢ်ခိးခးအီၤ, တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်, ယိၤတဲဝဲလၢ ถูกโจมตี ถูกโจมตี န့ၣ်ဒီး ခီပညီ attack ဘၣ်တၢ်ခိးခး အသုဝဲသ့ၣ်တဖၣ်အကါ, ကွဲးကဒီးဝဲဒၣ်တဲဝဲ ซึ่งรถคันที่อยู่ในลำดับที่สองของขบวน ถูกยิงห้านัด รัฐบาลทหารระบุ တဲဝဲဒၣ်ကါန့ၣ်ဒ်ပိာ်လိာ်သးခံတဘျုးဘ့ၣ်ညါ, ကါန့ၣ်ဘၣ်တၢ်ခးဝဲဒၣ်ကါန့ၣ်ခံဘ့ၣ်တဘ့ၣ်, ခီပညီမဲာ်ညါတိခိၣ်ကတၢၢ်တဘ့ၣ်, ဒီးခံဘ့ၣ်တဘ့ၣ်န့ၣ် ဘၣ်တၢ်ခးဝဲဒၣ်, ဒီးဘၣ်တၢ်ခးဝဲဒၣ်ခဲလၢာ်န့ၣ် ယဲၢ်ထံၣ် တဲဝဲဒၣ်ဒ်န့ၣ်, အဝဲန့ၣ်ပယီၤသုးပဒိၣ်ပာ်ဖျါထီၣ်ဝဲဒၣ်ဒ်န့ၣ် ယဆိကမိၣ်သးပှၤလၢခးတၢ်န့ၣ်ဒ်တယာ်ဝဲဒၣ်ကဘၣ်က့လီၤ. တိခိၣ်တဘ့ၣ်န့ၣ် ကမ့ၢ်ဝဲဒၣ် ပှၤဆှၢတၢ်, ခံဘ့ၣ်တဘ့ၣ်ဒုး ကဘၣ်မ့ၢ်ပှၤလၢ ဘၣ်မူဘၣ်ဒါတဂၤဂၤ ယဆိကမိၣ်ဒ်န့ၣ်မး. အဃိသတးဒီးန့ၣ် ပယီၤအသုးပဒိၣ်န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ် ဒီးပှၤလၢအပာ်ဖျါထီၣ်တၢ်န့ၣ် တမ့ၢ်ပှၤဂုၤတမ့ၢ်ပှၤဂၤဘၣ်, မ့ၢ်ဝဲဒၣ်ပှၤလီၢ်လံၤပှၤဖီဃး, မ့ၢ်ပှၤကတိၤတၢ်ပၢလၢအမံၤဟူ, မ့ၢ်ပှၤကတိၤတၢ်ပၢလၢဟ့ၣ်တၢ်ကစီၣ်တလိၤတဆီဘၣ်တဂၤ, မ့ၢ်စ့ၢ်ကီးဝဲဒၣ်ပှၤကတိၤတၢ်ပၢလၢဘံၣ်မဲာ်တဲးနါတဲ ပာ်ဖျါထီၣ်တၢ်သမၢတၢ်လၢအဂ့ၢ်တဘၣ်အကျိၤတလဲဘၣ်, အခီပညီန့ၣ် ကွၢ်ဖဲဘၣ်သးတဲဒီးတဲဝဲဒၣ်လီၤ. အဃိသတးဒီးန့ၣ် ပှၤလၢအကတိၤပာ်ဖျါထီၣ်တၢ်တဂၤအံၤန့ၣ် ယဆိကမိၣ်သးအမံၤဒုး ယတဲတမီၢ်ဒုးသုတယာ်ဘၣ်လီၤနီၤ, စီၤမ့ထိ အဝဲတဲဝဲဒၣ်ဒ်အံၤလၢယိၤကျိာ် တဲဝဲ เราสามารถยืนยันได้ว่าสมาชิกของ KIA โจมตีขบวนรถ တဲဝဲဒၣ် စီၤမ့ထိတဲဝဲဒၣ်လၢပ သ့ၣ်ညါလီၤတံၢ်လီၤဆဲး confirm လံ တဲဝဲဒၣ် ပှၤလၢအခးဝဲဒၣ် ပှၤဘၣ်မူဘၣ်ဒါသုးတရူးဒီးပယီၤ အပှၤဘၣ်မူဘၣ်ဒါသုးသ့ၣ်တဖၣ်အံၤန့ၣ် ပှၤလၢအခးတၢ်န့ၣ် မ့ၢ်ဝဲဒၣ် KIA ကချ့ၣ်အသုးန့ၣ်လီၤ. အဝဲန့ၣ် စီၤမ့ထိ ပယီၤသုးပဒိၣ်တဖုအံၤ အပှၤကတိၤတၢ်ပၢ တမ့ၢ်လၢ တတဲဘံၣ်တဲဘၢဝဲဒၣ်ဘၣ်, ယၢၤထီၣ်ဝဲဒၣ်အမံၤလိၤလိၤလီၤ. ပှၤခးတၢ်မ့ၢ်ဝဲဒၣ် KIA န့ၣ်လီၤ. အဝဲန့ၣ်ဒီး ရှဲရှဲကီးဖိဒီး ပှၤတဂၤကံက ယထံၣ်အကဲသီခါမ့ၢ်ယၤ မ့ၢ်အရီၢ်လံဧါ, မ့တမ့ၢ်ဘၣ်ခီမ့ၢ်ပှၤမၤလိာ်ကွဲထီၣ်အဂီၤလၢလဲၤကဲသီခါခွါ, ပှၤကဲန့ၣ်မ့ၢ်ကဲဘၣ်ဖုးသီခါတကျၢၤ အဝဲတကြၢးကဲသီခါဘၣ်. ဘၣ်မနုၤအဃိသတးလဲၣ်န့ၣ် ဟးဂီၤဃီလီၤ အဝဲဒၣ်သီဖုသီခါအမံၤဃီလီၤလီၤ. ပှၤအၢပှၤသီပှၤကတိၤတၢ်တလိၤတဆီဘၣ် ယကမ့ၢ်မ့ၢ်ကဲသီခါတဂ့ၤ ဘၣ်အၢဃီလီၤတၢ်ဘူၣ်တၢ်ဘါလီၤ. ပှၤတဂၤန့ၣ် တကြၢးဘၣ်ကဲသီခါဘၣ်, အကဲတၢ်ကါအံၤန့ၣ် အကြၢးလံ. အဝဲကတိၤတၢ်ဒ်န့ၣ် တဲဝဲဒၣ်လၢပှၤလၢအခးတၢ်န့ၣ် မ့ၢ်ဒၣ် KIA န့ၣ်လီၤ. ဝံၤဘျီန့ၣ်ဒီး အဝဲပာ်ဖျါထီၣ်ကဒီးဝဲတဲဝဲဒၣ်လၢ တၢ်အိၣ်ခိးခး အဝဲတရူးအသုး ဒီးပယီၤအသုး ပှၤဘၣ်မူဘၣ်ဒါတဘျီညါအံၤယဲၢ်ထံၣ်န့ၣ် တဲဝဲဒၣ်လၢတၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်တအိၣ်နီတမံၤဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး ခီဖျိလၢအဝဲဒၣ် စီၤမ့ထိ အဝဲပဲာ်အၢပဲာ်သီဝဲဒၣ် KIA ဒုးလီၤတံၢ်လီၤ. လၢ KIA တကပၤန့ၣ်ဒုး အဝဲကဘၣ်ကတိၤဃဲၣ်လီၤဘှါစဲက့ၤ အနီၢ်ကစၢ်သးက့လီၤ. နကမၢစီၤမ့ထိပှၤဘံၣ်မဲာ်တဲးနါ တဲတယူၤဖံးဘၣ်တၢ်တဂၤ အတၢ်ကတိၤပဲာ်အၢပဲာ်သီနၤ နမ့ၢ်တတဲဆၢတၢ် နမ့ၢ်တတြီဆၢတၢ်နီတမံၤဘၣ်ဒုး နနအုၣ်လၢၤ ပှၤတဂၤန့ၣ် အတၢ်မၤကန့ၣ်န့ၣ်လီၤ. အတၢ်မၤလၢတမ့ၢ် ကဘၣ်ဃုထံၣ်တၢ်မ့ၢ်တၢ်တီဝံၤမးဟဲပာ်ဖျါထီၣ်တမ့ၢ်ဘၣ်. အတၢ်မၤန့ၣ်အခီပညီ အတၢ်မၤအိၣ်လၢကဘၣ်သမၢတၢ်တမျိုးလီၤ. သမၢတၢ်လၢအဂ့ၤတဘၣ်ကျိၤတလဲဘၣ်. ကဲ လၢကချ့ၣ် KIA တကပၤခီန့ၣ် အဝဲဟဲထီၣ်သမၢဝဲဒၣ် ယိၤတဲဝဲဒၣ်ဒ်အံၤ แต่ฝ่าย KIA ได้ปฏิเสธความรับผิดชอบ ပှၤလၢအဟဲထီၣ်ပာ်ဖျါထီၣ်တၢ်န့ၣ် သုးခိၣ်နီၢ်ဘူ KIA အသုးခိၣ် အဝဲပာ်ဖျါထီၣ်ဝဲဒၣ်စ့ၢ်ကီးဒီး AFP အတၢ်ကစီၣ် တဲဝဲဒၣ်လၢပဝဲဒၣ် KIA န့ၣ် ပတခး တရူးအသုးပှၤဘၣ်မူဘၣ်ဒါဒီးပယီၤအသုး ပှၤဘၣ်မူဘၣ်ဒါအကါ လၢတၢ်တဘျီန့ၣ်ဘၣ်. ပတခးဘၣ်အသုဝဲနီတမံၤနီတမံၤဘၣ်. ဒီးအဝဲဒၣ်သုးခိၣ်နီၢ်ဘူ အဝဲကတိၤပာ်ဖျါထီၣ်စ့ၢ်ကီးဝဲဒၣ် တဲဝဲလီၢ်ကဝီၤအဝဲန့ၣ် လီၢ်ကဝီၤအဝဲန့ၣ် မ့ၢ်လီၢ်ကဝီၤလၢတၢ်ဒုးဆူၣ်ဒိၣ်မးအလီၢ် အဃိသတးဒီးန့ၣ် တဲဝဲဒၣ်တၢ်ဒုးနီၢ်ကီၢ်န့ၣ် ဖဲအသုဝဲသ့ၣ်တဖၣ်ခးလိာ်သးဒီးပယီၤန့ၣ် ခိးကွဲးဝဲဒၣ်ကအံၤ ယကတဲပၠးသုလၢယိၤ และเสริมว่าการสู้รบอย่างหนักในพื้นที่ที่ใกล้กับจุดที่ขบวนรถถูกโจมตี ตั้งแต่วันจันทร์ที่ 26 တဲဝဲဒၣ် တၢ်ဒုးတၢ်ယၤ လၢပခးလီၤဝဲဒၣ်သးဒီးပယီၤသုး တၢ်လီၢ်ဖဲန့ၣ်န့ၣ် ဖဲကါ ပှၤဘၣ်မူဘၣ်ဒါသ့ၣ်တဖၣ်အကါလဲာ်အလီၢ်န့ၣ် ပခးလိာ်သးဒီးပယီၤသုးန့ၣ် လၢလါထီၣ် 26 သီလံ. အဃိသတးဒီးန့ၣ် ကါန့ၣ် ဘၣ်တၢ်ခးအီၤလၢ 27 သီ အခီပညီအဲၣ်ဒိးတဲဝဲဒၣ် နမ့ၢ်တဲလၢပခးဘၣ်နပှၤသ့ၣ်တဖၣ်န့ၣ် အတလိၤလိာ်သးဘၣ်, မုၢ်နံၤမုၢ်သီတလိၤဘၣ်, တၢ်ဒုးတၢ်ယၤတၢ်ဘၣ်သဂၢၢ်ခးလိာ်သး ကဲထီၣ်လၢ 26 သီန့ၣ် အအံၤပှၤခးနကါလၢ 27 သီ, 26 သီဒီးတၢ်ဒုးဝံၤလံတဲဝဲဒၣ်. အဃိသတးဒီးလဲၤသးတသ့ဘၣ် လၢပပှၤသ့ၣ်တဖၣ်ကလဲၤအိၣ်ခိးခးနကါ အဃိသတးဒီးန့ၣ် မ့ၢ်မတၤမတၤလဲၣ်ခီန့ၣ် တယာ်တဘၣ်ဘၣ်, မ့ၢ်ပယီၤ အဃုဟူးထီၣ်ဝဲဒၣ်လိၤလိၤခီဧါ တဲတဘၣ်ဘၣ်. အဝဲန့ၣ်သုးခိၣ်နီၢ်ဘူ အဝဲဟဲကတိၤပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. အခီပညီန့ၣ် သမၢဝဲဒၣ်ဒီးအိၣ်စ့ၢ်ကီးဝဲဒၣ်ဒီး ပှၤလၢပယီၤတဲဝဲဒၣ်ဒ်လဲၣ် အသ့ၣ်အသ့ၣ်အထီၣ်ထါ နၢ်ဟူဘၣ်တဲဝဲဒၣ်အထံၣ်အါထီၣ်ဘျီတိၢ်န့ၣ်ကနၤ အခီပညီန့ၣ် လၢ KIA တကပၤဃီန့ၣ် အိၣ်ဒီးတၢ်အုၣ်သး လီၤတံၢ်လီၤဆဲး တဲဝဲဒၣ် 27 သီန့ၣ် တၢ်ဒုးတၢ်ယၤလၢဟီၣ်ကဝီၤဖဲန့ၣ်တအိၣ်ဘၣ်, တအိၣ်ဘၣ်အဃိသတးဒီးအလဲၤသးတသ့ဘၣ် လၢပှၤကအိၣ်ခိးခးနကါ. မ့မ့ၢ်ဟဲဘၣ်ဖုးလၢ 26 သီဒုးတဲတဘၣ်ဘၣ်တဲဝဲ, ဖဲ 26 6 2023 န့ၣ် ဖဲတၢ်ဒုးတၢ်ယၤဆၢကတီၢ်နမ့ၢ်ဟဲဒုးပတဲတဘၣ်ဘၣ်, နခးလိာ်သးယၤခးလိာ်သးကန့ၣ်မ့ၢ် အဃိသတးဒီးန့ၣ် တၢ်န့ၣ် တၢ်ဒုးဝံၤလံမး 27 သီမးန့ၣ် သုလဲၤပၢၢ်ထီၣ်ကဒါက့ၤ အဲၣ်ဒိးတဲဝဲဒၣ်ဒ်န့ၣ်. ဝံၤဘျီလၢအကတၢၢ်န့ၣ်ဒီး အဝဲ တၢ်ကစီၣ်န့ၣ် ကွဲးက့ၤဝဲဒၣ်ဒ်အံၤ, လၢအကတၢၢ်န့ၣ် တဲဝဲဒၣ်လၢမဟိတနံၣ်နီၤ ဖဲ 2022 လါ October န့ၣ် တဲဝဲဒၣ်လၢပယီၤသုး အဝဲအတၢ်ခးလီၤဝဲဒၣ် ကချ့ၣ်အတၢ်လီၢ်တတီၤ ဒီးကဘီယူၤန့ၣ်ဒီး ဖဲန့ၣ်အခါန့ၣ်လၢ concert ဒ်သိးဒီးပသ့ၣ်ညါဘၣ်အသိးလီၤ ပှၤသံဂီၢ်မုၢ်ဂီၢ်ပၤန့ၣ်လီၤ. အဝဲဒၣ် တၢ်ကစီၣ်န့ၣ်ဒီး အဝဲလဲၤဘျးကဒါက့ၤဝဲတၢ်လၢအလဲၤပူၤကွံာ်သ့ၣ်တဖၣ်တစဲးဖိန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤအကံၢ်အလဲၢ်ခီန့ၣ်ဒီး အခီပညီ စီၤမ့ထိတဲဝဲဒၣ်လၢ တရူးအသုးပှၤဘၣ်မူဘၣ်ဒါ ဒီးပယီၤသုးပှၤဘၣ်မူဘၣ်ဒါ ဘၣ်တၢ်ခိးခးအီၤလၢကချ့ၣ်အသုး ဖဲ 27 သီ အဆၢကတီၢ်ခါန့ၣ်လီၤ. ဘၣ်ဆၣ်နာ်က့ဒီးလၢကချ့ၣ်ကပၤဃီန့ၣ် ဟဲထီၣ်သမၢက့ၤဝဲ တဲဝဲဒၣ် 27 သီ တၢ်ဒုးတၢ်ယၤလၢဟီၣ်ကဝီၤဖဲန့ၣ်တအိၣ်ဘၣ် အဃိသတးဒီးပတခး နပှၤဘၣ်မူဘၣ်ဒါသ့ၣ်တဖၣ်နီတမံၤနီတမံၤဘၣ်. အဝဲမ့ၢ်ဝဲဒၣ်တဟါညါအံၤတၢ်ကစီၣ် ဒုးသ့ၣ်ညါတံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.